လၢစံၣ်ညီၣ်ကွီၢ်အဖီခိၣ်ဒီး ယတူၢ်ဘၣ်တၢ်လီၢ်တိၢ်လီၤဆီတဒိၣ်နီတမံၤဘၣ်နီၤ. ယမ့ၢ်တခီန့ၣ် အဲၣ်ဒိးတဲလၢတၢ်ဘျုးဖးဒိၣ်, တၢ်ဘျုးအဖီခိၣ်တၢ်ဘျုးန့ၣ်လီၤနီၤ. သရၣ်မုၣ်အဲၣ်ဝါလၢသးမ့ၢ်တဲဒၣ်လၢတၢ်ဘျုးအဖီခိၣ်တၢ်ဘျုး, အဃိန့ၣ် အဲၣ်ဒိးတဲလၢတၢ်ဘျုးအဖီခိၣ်တၢ်ဘျုးနီၤ. မ့ၢ်ဒ်လဲၣ်န့ၣ် ယတူၢ်ဘၣ်လၢအမုာ်လီၤမးနီၤ. ယသ့ၣ်ညါအါထီၣ်စ့ၢ်ကီးဝဲဒၣ်ဒီး ယမၤလိန့ၢ်အါထီၣ်ဝဲဒၣ်စ့ၢ်ကီး စံၣ်ညီၣ်ကွီၢ်, မ့မ့ၢ်လၢစံၣ်ညီၣ်ကွီၢ်ဘၣ်န့ၣ် ယတမၤလိန့ၢ်အါထီၣ်ဝဲဒၣ်စ့ၢ်ကီးဘၣ်နီၤ. ခီဖျိလၢ ယထံၣ်ဒီးယပလၢၢ်ဘၣ်ဒီး ယသ့ၣ်ညါလၢ ပှၤတစူၤလဲၤဒီးပှၤတစူၤဟဲလီၤ. ဒ်သိးဒီးစၢၤသွဲၣ်သီကအိၣ်ထီၣ်လၢခံတစိၤအဂီၢ်န့ၣ် အဝဲ ပသရၣ်သမါသ့ၣ်တဖၣ် ဟ့ၣ်ခီဟ့ၣ်နီၤဝဲဒၣ်တၢ်လၢအဂ့ၤ ဆၢတဲာ်တၢ်လၢအဘၣ်နီၤ. အသ့ၣ်ဟ့ၣ်ဝဲဒၣ် feedback တဂၤဒီးတဂၤန့ၣ် ဂ့ၤဒိၣ်မး, ယထံၣ်လၢဂ့ၤဒိၣ်မး ဒီးခီဖျိလၢအဝဲသ့ၣ်ဟဲလၢညါ ဒီးအဝဲသ့ၣ်မၤလိဘၣ်ဝဲဒၣ် တၢ်သူၣ်ဝံၣ်သးဆၢသ့ၣ်တဖၣ်အကျိၤ အကလုာ်ကလုာ်အဃိန့ၣ် အဝဲသ့ၣ်ဂုာ်ကျဲးစၢးဟ့ၣ်ထီၣ်က့ၤဝဲဒၣ်တဂၤဒီးတဂၤ တၢ်ဆၢတဲာ်လၢအဂ့ၤ ဒီးဒ်တၢ်သ့တၢ်ဘၣ်အိၣ်ဒီးအဝဲသ့ၣ်န့ၣ်လီၤ. မ့မ့ၢ်လၢပှၤအဂုၤအဂၤဒီး အတူၢ်ဘၣ်ဒ်လဲၣ်ဒီး ယတသ့ၣ်ညါဘၣ်နီၤ. မ့မ့ၢ်လၢယနီၢ်ကစၢ်ဒၣ်ဝဲတဂၤအဂီၢ်န့ၣ် ယပလၢၢ်ဘၣ်လၢအဂ့ၤလီၤမးနီၤ. တၢ်မ့ၢ်ဒ်လဲၣ် အဝဲ ထီဘိန့ၣ် ယသးဝံၣ်တၢ်န့ၣ် ယတၢ်ကတဲာ်ကတီၤသးန့ၣ်အိၣ်စှၤမး. အဃိန့ၣ်လၢတၢ်သးဝံၣ်အဖီခိၣ်န့ၣ် နကလုၢ်မ့ၢ်ထီၣ်လီၤန့ၣ် အဖျါလီၤမး, အဖျါလီၤ. ပှၤတဂၤအံၤန့ၣ် အကတဲာ်ကတီၤသးန့ၣ် မ့ၢ်လၢလၢပှဲၤပှဲၤဧါ တလၢလၢပှဲၤပှဲၤဧါန့ၣ် အဝဲဖျါတဘျီဃီလီၤမး. တၢ်လၢနကလုၢ်န့ၣ် အဝဲဟ့ၣ်အအိၣ်လၢအစိကမီၤမး. အဃိန့ၣ် သးဝံၣ်ဒၣ်ဒ်လဲၣ်ဒ်လဲၣ်န့ၣ် လၢနကလုၢ်အဖီခိၣ်န့ၣ် တၢ်သးဝံၣ်တယုၢ်တယုၢ်ဖီခိၣ်န့ၣ် အပာ်ဖျါနၤတဘျီဃီလီၤ. ပာ်ဖျါနၤတဘျီဃီလီၤ. အဝဲ ဖဲတၢ်ပြၢတၢတပတီၢ်န့ၣ် ယသးဝံၣ်ဒၣ် slow, ခံတီၢ်တပတီၢ်န့ၣ် slow, သၢတီၢ်တပတီၢ်န့ၣ်လၢ final အီၤဒ်န့ၣ် အကဲယက့ၤကသးဝံၣ်က့ၤတၢ်သးဝံၣ်လၢ အဖှံဖှံမးနီၤ. ပမ့ၢ်ကနၣ်လၢပှၤကမျၢၢ်ကနၣ်ဒီးအမုာ်, တၢ်သးဝံၣ်ဒီးအမုာ်, ဘၣ်ဆၣ်န့ၣ် မ့မ့ၢ်လၢစံၣ်ညီၣ်ကွီၢ်အဂီၢ်န့ၣ် တတုၤထီၣ်ဘးဘၣ်, တတုၤထီၣ်ဘးဘၣ်န့ၣ် ယသ့ၣ်ညါမးနီၤ. ဖဲလၢယသးဝံၣ်တၢ်သးဝံၣ်တယုၢ်ဝံၤန့ၣ် ယတူၢ်ဘၣ်တဘျီဃီလီၤ. ယသ့ၣ်ညါမး အတၢ်သးဝံၣ်အလီၤဂာ်ဒ်သိးဒီး တၢ်သးဝံၣ်မုၢ်ဆ့ၣ်မုၢ်ဂီၤ အလဲၤယါန့ၣ်လီၤမး. ဒ်သိးဒီးလၢတၢ်သးဝံၣ်အဖီခိၣ်န့ၣ် ယကသူဝဲဒၣ် technique မးနီၤ, ယကလိာ်ကွဲဝဲဒၣ် ယကလုၢ်ဒ်လဲၣ်ဒ်လဲၣ်န့ၣ် အတဖျါဘၣ်, အတဖျါဘၣ်အဃိန့ၣ် တၢ်တထံၣ်ဒီး ယအၢၣ်လီၤတူၢ်လိာ်, အဃိန့ၣ် ယအၢၣ်လီၤတူၢ်လိာ်လီၤမးနီၤ. တၢ်တထံၣ်န့ၣ် စံၣ်ညီၣ်ကွီၢ်ဒီးတဟ့ၣ် feedback ဒံးဘၣ်, ပတထံၣ်ဒံးဘၣ်. ဘၣ်ဆၣ်န့ၣ် လၢယနီၢ်ကစၢ်ဒၣ်ဝဲအဖီခိၣ်န့ၣ် ဖဲယသးဝံၣ်တၢ်သးဝံၣ်ယသီလီၤဝံၤန့ၣ် ယသ့ၣ်ညါတဘျီဃီလၢ တၢ်သးဝံၣ်ဒီးအလီၤဂာ်ဒ်သိးဒီးဖှံဖှံယိယိဖိလီၤမး, အလဲၤဒ်သိးနီၢ်မုာ် ပှၤသးဝံၣ်ဒၣ်မုၢ်ဆ့ၣ်မုၢ်ဂီၤယါလီၤမး. ဒီးမ့မ့ၢ်လၢနကသူအီၤလၢကလုၢ်လၢအ power လီၤတိၢ်လီၤဆီန့ၣ် ယတပၢလီၤမၢ်နီတစဲးဘၣ်. အဃိန့ၣ် တဲတၢ်ထံၣ်တဲဖျါထီၣ်တၢ်စ့ၢ်ကီးန့ၣ်လီၤ. အဃိန့ၣ် လီၤတိၢ်လီၤဆီတအိၣ်ဘၣ် လၢစံၣ်ညီၣ်ကွီၢ်အတၢ်ဆၢတဲာ်တၢ်လီၤညါအံၤန့ၣ် ယထံၣ်လၢအဂ့ၤ ဒီးယသးခုဒီးယအၢၣ်လီၤတူၢ်လိာ် ဒီးယဘၣ်သူၣ်ဘၣ်သးဝဲဒၣ်လၢစံၣ်ညီၣ်ကွီၢ်သ့ၣ်တဖၣ်အတၢ်ဆၢတဲာ် လၢအကြၢးဒီးအဘၣ် ဒ်တၢ်သ့တၢ်လၢ် တၢ်သ့တၢ်ဘၣ်အိၣ်ဒီးအဝဲသ့ၣ်န့ၣ်လီၤ. ဒီးလၢပှၤထီၣ်လၢ top 10 သ့ၣ်တဖၣ်နီၤ ပှၤအိၣ်တ့ၢ်အဂၤ 10 ဒီး ယဆၢဝဲသုလီၤ. ခဲခဲဒီး ယဆိကမိၣ်လၢသု ကိးန့ၢ်ဒၣ်ဒီး ကအိၣ်လၢ တၢ်သူၣ်ပိၢ်သးဝး တၢ်သူၣ်ကနိးသးကနိးပူၤလီၤမးနီၤ. မ့မ့ၢ်ပဝဲသ့ၣ်တဖၣ်ဒီး တၢ်သးကနိးဒီး တအိၣ်အါလၢၤဘၣ် ခီဖျိလၢ ဝံၤလံမးနီၤ တၢ်ဆၢတဲာ်ဝံၤလံ. လၢနသုဝဲအဂီၢ်ဒီး ဆၢဂ့ၤဆၢဝါသုလၢ ဃ့ဘါထုကဖၣ်မ့ၢ်ဆူၣ်မးနီၤ, ဃ့ဘါထုကဖၣ်မ့ၢ်ဆူၣ်, မတၤကန့ၢ်တမတၤကန့ၢ်တလဲၤဒီး ပှၤဟ့ၣ်ဂံၢ်ဘါသ့ၣ်တဖၣ်ဒီး ကအိၣ်ခိးကွၢ်ဝဲဒၣ်လီၤ. အဃိန့ၣ် အဲၣ်ဒိးဆၢဂ့ၤဆၢဝါသုလၢ ဒ်နသုမၤဂ့ၤတ့ၢ်လံအသိးန့ၣ် နသုကဒိးန့ၢ်ဘၣ်က့ၤဝဲတၢ်လၢအဂ့ၤလီၤနီၤ. အဃိန့ၣ် နၤပှၤတၢၢ်လၢ ကိးန့ၢ်ဒၣ်ဒဲးန့ၣ် ဟ့ၣ်ဂံၢ်ဘါတ့ၢ်လံနသုဒီး အိၣ်ခိးကွၢ်လၢနသုန့ၣ်လီၤနီၤ. အဃိန့ၣ် ပကခိးဒဲးန့ၢ်နစု လၢတၢ်ချၢဃ့န့ၣ်လီၤ. ဒီးလၢပှၤပြၢတၢ်ဖိသ့ၣ်တဖၣ်ခဲလၢာ်အကျါနီၤ အဲၣ်ဒိးဆၢဂ့ၤဆၢဝါက့ၤနသုလၢ အဲၣ်ဒိးဟ့ၣ်ဂံၢ်ဘါလၢ ဒီပုၢ်ဝဲၢ်ဖိကိးန့ၢ်ဝဲဒၣ် ကိးဒံနီၢ်ဂၤဒဲးန့ၣ် တဘၣ်ဟ့ၣ်ဆူၣ်တဂ့ၤနီၤ. အဝဲဒ်သိးဒီးပကၠီခုၣ်ဆၢတ့ၢ်တဲလံဒီး ပကၠီ သရၣ်အဲၣ်လၢသးတဲတ့ၢ်ဝဲလံအသိးန့ၣ်နီၤ တဘၣ်ဟ့ၣ်ဆူၣ်တဂ့ၤနီၤ. တၢ်လၢပှၤသးဝံၣ်တၢ်န့ၣ် ပှၤပြၢတၢ်န့ၣ် တၢ်လၢတၢ်ပြၢန့ၣ် အိၣ်အနၢၤဒီးအဆူၣ်လီၤမးနီၤ. နမ့ၢ်နၢၤဒီးယဆူၣ်ယၤန့ၣ် ယမ့ၢ်နၢၤဒီးနဆူၣ်လီၤမးနီၤ. အဃိန့ၣ် ပှၤအါဒံအါဂၤဒီး လၢနုာ်လီၤတၢ်ပြၢဒီး အသးဒ်သိးဒီး 10 ယၤ 20 ယၤ 30 ယၤ အမျးကယၤဒီးကအိၣ်လီၤမးနီၤလၢ အဲၣ်ဒိးနၢၤနီၤ. ဘၣ်ဆၣ်န့ၣ် ကဘၣ်ဃိထံလီၤက့ၤစ့ၢ်ကီးပ technique နီၤ, ပ vocal သ့ၣ်တဖၣ်မ့ၢ်နီၤ, ပကလုၢ်သ့ၣ်တဖၣ်ဒီး ဒ်သိးတၢ်သးဝံၣ်ယုၢ်န့ၣ် အကြၢးဒီးယကလုၢ်ဒ်လဲၣ် အဖိမံၤဒီးယသးဝံၣ်ဒၣ်ဒ်လဲၣ်ဒ်လဲၣ်နီၤ, အဃိန့ၣ် အဝဲပကဃိထံလီၤက့ၤတၢ်တခါန့ၣ်, ဒီးအဲၣ်ဒိးတဲတခါလၢတဘၣ်လိၣ်ဟ့ၣ်ဆူမးနီၤ, တဘၣ်ဟ့ၣ်ဆူဘၣ်နီၤ, လဲၤဂုာ်ကျဲးစၢးကဒါနီၤ, အဲၣ်ဒိးတဲလၢ be yourself မးနီၤ, နကမ့ၢ်ဒ်နတၢ်မ့ၢ်တၢ်နီၤ, ဂဲၤဆၢထၢၣ်ဒ်နတၢ်မ့ၢ်တၢ်အသိးန့ၣ်, မုၢ်တနံၤန့ၣ် နၤသဝီတၢ်လၢ ပကတုၤလၢပဖီတၢၣ်အိၣ်န့ၣ်နီၤဒဲးန့ၣ်လီၤနီၤ. ဒီးအဲၣ်ဒိးစံးဘျုးက့ၤဝဲဒၣ် စီၤအီၣ်သူမှဲ ပှၤမၤသကိးတၢ်ကိးနံၤနီၢ်ဒဲး, ဒီးစံၣ်ညီၣ်ကွီၢ်သ့ၣ်တဖၣ်, ဒီးမ့တမ့ၢ်လၢသုတၢ်ဟ့ၣ်လီၤသး ဒီးသုတၢ်အဲၣ်ဘၣ် ပပှၤကညီကလုာ်တဖၣ်အဃိန့ၣ် ပတထံၣ်ဘၣ်လၢတၢ်ရ့လိာ်မုာ်လိာ်အံၤ ကကဲထီၣ်ဝဲဒၣ် ကအိၣ်ထီၣ်ဝဲဒၣ်န့ၣ် တညီဘၣ်မ့ၢ်နီၤ, ခီဖျိလၢ သုကွၢ်တၢ်ကပၤကပၤ ဒီးသုဂုာ်ကျဲးစၢးဝဲဒၣ် သုဟ့ၣ်လီၤသုသးအဃိန့ၣ် ပှၤစၢၤသွဲၣ်သီသ့ၣ်တဖၣ်မ့ၢ်နီၤ, တဲလၢစၢၤသွဲၣ်သီသ့ၣ်တဖၣ်န့ၣ် အါထီၣ်ဝဲဒၣ်လၢတၢ်သူၣ်ဝံၣ်သးဆၢန့ၣ် ပသ့ၣ်ညါဒီးပထံၣ်အါထီၣ်ဘၣ်ဝဲဒၣ်လၢပှၤသးဝံၣ်တၢ်သ့ၣ်တဖၣ်အိၣ်ဝဲဒၣ် အကလုာ်ကလုာ်မ့ၢ်နီၤ, တဂၤဒီးတဂၤဒၣ်ဝဲန့ၣ်လၢအကလုၢ်ဒၣ်ဝဲ style ဒၣ်ဝဲတဂၤတဂၤမ့ၢ်နီၤ, အဃိန့ၣ် ပထံၣ်ဒီးသ့ၣ်ညါဒၣ်အါထီၣ်ဝဲဒၣ်, အဃိန့ၣ် အဲၣ်ဒိးတဲလၢ တၢ်ဘျုးဒိၣ်မးနီၤ, စီၤအီၣ်သူမှဲ, ကစၢ်ယွၤဆိၣ်ဂ့ၤဆိၣ်ဝါက့ၤသုကိးနံၤနီၢ်ဒဲး, ပှၤနုာ်အီၣ်ကဲပူၤဒုၣ်ပူၤဒါန့ၣ်တက့ၢ်နီၤ, တၢ်ဘျုး.